ဟါလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ပြးဆါထံ အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ กสม ประณามเหตุยิงสามเณรขณะเดินทางไปบิณฑบาตในพื้นที่อำเภอสะบาย้อย จังหวัดสงขลา อำเภอสะบาย้อย จังหวัดสงขลา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးတဲဝဲဒၣ်လၢကီၢ်ကၠီၣ်တဲၣ်ပှၤခွဲးယာ်ဂ့ၢ်ဝီ human right အဝဲဒၣ်ထီဒါဝဲ ပှၤအၢတဒူၣ်အသုဝဲသ့ၣ်တဖၣ်န့ၣ်ဒီး ခးဝဲဒၣ်တပှဲၤဖိသ့ၣ်တဖၣ် လၢအကလဲၤဒိးဆိ လၢတၢ်လီၢ်န့ၣ် สะบาย้อย လၢสงขลา လၢภาคใต้တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 23 4 2025 ဒီးတၢ်ဂ့ၢ်တခါအံၤန့ၣ် အကဲထီၣ်သးလၢမဟါတနံၤလံ ဒီးမ့ၢ်တၢ်ကစီၣ်လၢအမံၤဒိၣ်ဒိၣ်မး ဘၣ်မနုၤအဃိသတးလဲၣ်န့ၣ်ဒီး ပထံၣ်ဘၣ်လၢပှၤအၢဖိလၢภาคใต้သ့ၣ်တဖၣ် အသုဝဲသ့ၣ်တဖၣ်န့ၣ် ခိးခးဝဲဒၣ် ကါတဘ့ၣ်လၢအတီဝဲဒၣ် သီခါတပှဲၤသ့ၣ်တဖၣ်န့ၣ် အဃိသတးန့ၣ် အဝဲဒၣ် ဒ်သိးဒီးပသ့ၣ်ညါဘၣ်အသိး တၢ်လၢပှၤခးသီခါ ပှၤလဲၤစူးလီၤမ့ၣ်ပိၢ်လၢသီခါဖၠၣ်န့ၣ် အိၣ်ဒၣ်ပယီၤလီၤ. ဘၣ်ဆၣ်သနာ်က့တဝီညါအံၤ ကီၤလၤလၢภาคใต้တဒူၣ်သနာ်က့ အဝဲမၤပိာ်ဝဲဒၣ်ပယီၤခံနၤဧၢ ပှၤတဂၤ တၢ်တခါအံၤတမ့ၢ်တၢ်ဂ့ၤဘၣ်. အဃိသတးဒီးန့ၣ်ဒီး ပှၤဘူၣ်တၢ်ဖိလၢကီၢ်ကၠီၣ်တဲၣ်ပူၤမ့ၢ်ကတၢၢ်ထီၣ်ပူၤထံၣ်ဒုး တၢ်ကကဲထီၣ်တၢ်ဖးဒိၣ်တၢ်တခါအံၤ တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကီၢ်ကၠီၣ်တဲၣ်ပှၤခွဲးယာ်ဂ့ၢ်ဝီ အဝဲထုးထီၣ်ဝဲဒၣ်လံာ်ထီဒါတဘ့ၣ်ဘၣ်ဃးဒီးတၢ်မၤအၢမၤသီတၢ်အိၣ်ခိးခးဝဲဒၣ်တပှဲၤဖိလၢတၢ်လီၢ်တဘျီညါအံၤန့ၣ်လီၤ. အဝဲတဲဝဲဒၣ်တကးအံၤ ဖဲ 23 4 2025 န့ၣ် ကီၢ်ကၠီၣ်တဲၣ်ပှၤခွဲးယာ်ဂ့ၢ်ဝီထုးထီၣ်ဝဲဒၣ်လံာ်တဘ့ၣ် တဲဝဲဒၣ်ပထီဒါ ဘၣ်ဃးဒီးတၢ်အိၣ်ခိးခးဝဲဒၣ်တပှဲၤဖိ လၢတၢ်လီၢ်လၢสะบาย้อย จังหวัดสงขลา လၢภาคใต้တကပၤ ဖဲတပှဲၤဖိသ့ၣ်တဖၣ်ကလဲၤဒိးဆိ အဆၢကတီၢ်ခါ အဃိသတးဒီးတၢ်ခိးခးတဘျီညါအံၤန့ၣ် တဲဝဲဒၣ်လၢ ဒုးကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်န့ၣ်လီၤ. ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် တဲဝဲဒၣ်လၢ ပှၤအၢဖိသ့ၣ်တဖၣ်န့ၣ်ဒီး တဘၣ်တၢ်သ့ၣ်ညါဝဲဒၣ်အနီၣ်ဂံၢ်နီၣ်ဒွးဘၣ်. အသုဝဲသ့ၣ်တဖၣ်န့ၣ်ဒီး သူဝဲဒၣ်တၢ်ဒုးတၢ်ယၤအစုကဝဲၤ ခးဝဲဒၣ် ပၢၤကီၢ်တဂၤအကါ ကိးဝဲဒၣ်မံၤလၢ ร้อยตำรวจโทวัฒนา ชุมาปาน တၢ်တဂၤန့ၣ်ဒီး အဝဲကဲဝဲဒၣ် ပၢၤကီၢ်လၢအအိၣ်ဝဲဒၣ်လၢสะบาย้อยန့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ်လၢပၢၤကီၢ်ဝထနါတဂၤအံၤန့ၣ်ဒီး အဝဲလဲၤအိၣ်န့ၢ်ဝဲဒၣ်သီခါဒီးတပှဲၤဖိခဲလၢာ်န့ၣ် ဃုပၢ် လၢသီခါဖၠၣ်တဖျၢၣ်ကိးဝဲဒၣ်အမံၤလၢ วัดกุเหรา လဲၤအိၣ်န့ၢ်ဝဲဒၣ်တပှဲၤဒီးသီခါဃုပၢ်န့ၣ် ဒ်သိးဒီး အဝဲဒၣ်သီခါဒီးတပှဲၤသ့ၣ်တဖၣ်အံၤန့ၣ် ကလဲၤဒိးဆိ လၢမုၢ်ဂီၤခီ လၢတၢ်လီၢ်สะบาย้อย လၢสงขลาန့ၣ်လီၤ. တၢ်ကဲထီၣ်အသးန့ၣ်ဒီး ဖဲအဝဲဒၣ် ပှၤအၢဖိသ့ၣ်တဖၣ်အိၣ်ခိးခးဝဲဒၣ်န့ၣ်ဒီး မ့ၢ်ဝဲဒၣ်ဖဲ 22 သီ ဖဲမဟါတနံၤ မုၢ်ဂီၤခီအဆၢကတီၢ်ခါန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်အိၣ်ခိးခးတဘျီအံၤန့ၣ်ဒီး တပှဲၤဖိအမံၤလၢ พงศกร ชุมาปาน အသးအိၣ် 16 နံၣ်တဂၤ အကဲဝဲဒၣ်ပၢၤကီၢ် ပှၤနီၣ်ကါတဂၤအံၤန့ၣ် အဖိခွါလီၤ တဲဝဲဒၣ် ဘၣ်သံဝဲဒၣ်ဒီးကျိ ဖဲပှၤလဲၤဆှၢအီၤလၢတၢ်ဆါဟံၣ်အဆၢကတီၢ်ခါန့ၣ်လီၤ. မ့မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကီၢ်ကၠီၣ်တဲၣ်ပှၤခွဲးယာ်ဂ့ၢ်ဝီန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် တၢ်ဘူၣ်တၢ်ဘါကိးခါဒဲး ဖဲန့ၣ်န့ၣ်ဒုးအိၣ်ဝဲဒၣ်ပှၤဘါကီၤလၤတၢ်ဘါအါ တၢ်ဖးကတၢၢ်န့ၣ်ဒုး ပှၤဘါကီၤလၤတၢ်ဘါအနီၣ်ဂံၢ်အါ, ဝံၤဘျီန့ၣ်ဒီး ပှၤဘါသီခါတၢ်ဘါ, တဲဝဲဒၣ် တၢ်လီၢ်ဖဲန့ၣ်န့ၣ် တၢ်ဘူၣ်တၢ်ဘါကိးခါဒဲး, ဘါကီၤလၤမ့ၢ်ဂ့ၤ ဘါအဝဲဒၣ်သီခါမ့ၢ်ဂ့ၤ ဘါခရံာ်မ့ၢ်ဂ့ၤ, မ့ၢ်ဝဲဒၣ်တၢ်လီၢ်တတီၤ လၢအဝဲဒၣ်တၢ်ဘူၣ်တၢ်ဘါအိၣ်အမျိုးကူ အဃိသတးဒီး တဲဝဲဒၣ်ပှၤလၢအစူၢ်က့ၤနာ်က့ၤတၢ် တဖုလၢ်လၢ်တကျးလၢ်လၢ်စုာ်စုာ်န့ၣ် ကြၢးဘၣ်လၢကဘၣ်တၢ်ကဟုကယာ် အသုဝဲသ့ၣ်တဖၣ် အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ဘူၣ်တၢ်ဘါတခါလၢ်လၢ်မ့ၢ်ဂ့ၤန့ၣ် ပှၤအဲၣ်ဝဲ ဒီးပှၤစူၢ်က့ၤနာ်က့ၤဝဲ ပှၤတဘၣ်သးဟ့ၣ် ပှၤနီၢ်ကစၢ်ဒၣ်ဝဲတၢ်ဘူၣ်တၢ်ဘါ ဘၣ်တၢ်ကွၢ်တလီၤ ဒီးတၢ်မၤအၢမၤသီအီၤဒ်အံၤဘၣ်. အဃိသတးဒီးန့ၣ် တၢ်လၢအကဲထီၣ်တဘျီညါအံၤ ကဲထီၣ်ဝဲဒၣ်အသးဒီးသီခါ ဒီးတပှဲဖိသ့ၣ်တဖၣ်တဲဝဲဒၣ်. အဃိသတးဒီးန့ၣ် အပတီၢ်တုၤလၢတၢ်ဘၣ်ဒိဘၣ်ထံးဒီးတၢ်သံန့ၣ်လီၤ. ဒီးတပှဲဖိလၢအသံတပၢ်န့ၣ်ဒီး မ့ၢ်ဒၣ်ပှၤသးစၢ်ဖိဒံးလီၤ. အဃိန့ၣ် တဲဝဲ ပှၤလၢအဟူးဂဲၤ ပှၤလၢအမၤတၢ်အၢအၢသီသီတဘျီညါအံၤန့ၣ် ပထီဒါအသုဝဲသ့ၣ်တဖၣ် တဲာ်တဲာ်ဖျုးဖျုး, တမ့ၢ်ထဲလၢပထီဒါအသုဝဲသ့ၣ်တဖၣ်လၢတၢ်မၤအၢမၤသီ သီဘူၣ်သီခါတပှဲထဲန့ၣ်တမ့ၢ်ဘၣ်. ပထီဒါစ့ၢ်ကီး ပှၤသ့ၣ်တဖၣ်အံၤ အတၢ်မၤအၢ ပကီၢ်မ့ၢ်ဂ့ၤ သုးမ့ၢ်ဂ့ၤ ပဒိၣ်ပပှၢ်အပှၤသ့ၣ်တဖၣ်မ့ၢ်ဂ့ၤ ဒီးပှၤယၤသၣ်ဖိသ့ၣ်တဖၣ်မ့ၢ်ဂ့ၤ ခဲလၢာ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ပှၤသ့ၣ်တဖၣ်အံၤ အခီပညီပှၤအၢဖိသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ် မၤသံကၠိတရၣ် မၤသံပၢၤကီၢ် မၤသံပှၤလၢအတၢ်ကမူးတၢ်ကမၣ်တအိၣ်ဘၣ်သ့ၣ်တဖၣ်န့ၣ် ကဲထီၣ်အသးဒိၣ်ဒိၣ်မုၢ်မုၢ်လီၤ. အဃိသတးဒီး အဝဲန့ၣ် တဲဝဲဒၣ် မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် ပှၤခွဲးယာ်ဂ့ၢ်ဝီလၢအအၢအသီကတၢၢ်န့ၣ်လီၤ. အဃိသတးဒီးန့ၣ် ပဝဲဒၣ်ပှၤခွဲးယာ်ဂ့ၢ်ဝီလၢကီၢ်ကၠီၣ်တဲၣ် ပပာ်ဖျါထီၣ်တၢ်သူၣ်အုးသးအုးဃုာ်ဒီး တပှဲဖိလၢအသံတပၢ်န့ၣ် ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ် ကိးဒံကိးဂၤဒဲး ပအိၣ်ဒီးတၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိဒိၣ်မးစ့ၢ်ကီးန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်ကကန့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ် ဆူမဲာ်ညါတဲဝဲဒၣ်တကတီၢ်ဃီ ပဝဲဒၣ်ပှၤခွဲးယာ်ဂ့ၢ်ဝီလၢကီၢ်ကၠီၣ်တဲၣ် ပဟ့ၣ်ဂံၢ်ဟ့ၣ်ဘါ ပှၤဘၣ်မူဘၣ်ဒါသ့ၣ်တဖၣ် လၢအဖံးတၢ်မၤတၢ်လၢလီၢ်ကဝီၤလၢဖၣ်တၢ်အံၤသ့ၣ်တဖၣ် ဒ်သိးဒီး ကလူးဃိထံ ကလူးဃုသ့ၣ်ညါ ပှၤအၢဖိ လၢအတၢ်စူၢ်တၢ်နာ်တဒ်သိးဘၣ်သ့ၣ်တဖၣ်အံၤ လူၤဃိထံ လူၤဖီၣ်အီၤမ့ၢ်ချုး ဝံၤဘျီန့ၣ်ဒီး ပျိးလီၤအီၤ ဆှၢအီၤလၢထံကီၢ်အတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ်တက့ၢ်. အခီပညီနဖီၣ်မ့ၢ်ချုးန့ၣ်ဒီး နကဘၣ်လိာ်ဘၢလိာ်ကွီၢ်သ့န့ၣ် ဒ်သိးဒီးကီၢ်ကၠီၣ်တဲၣ်အတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ်လီၤ. ဝံၤဘျီန့ၣ် ကအိၣ်ဒီးတၢ်ကဟုကယာ် ပှၤလၢအမၤတၢ်လၢတၢ်ဘူၣ်တၢ်ဘါသ့ၣ်တဖၣ် ဒ်အမ့ၢ်သီဘူၣ်သီခါမ့ၢ်ဂ့ၤ ခဲလၢာ်ခဲဆ့ ကိးဒံကိးဂၤကြၢးဘၣ် လၢကဘၣ်အိၣ်ဒီးတၢ်ကဟုကယာ် အသုဝဲသ့ၣ်တဖၣ် မ့ၢ်တုၤလီၤတီၤလီၤ ကိးဒံကိးဂၤဒဲးတက့ၢ်. ဝံၤဘျီန့ၣ်ဒီး လၢကတၢၢ်န့ၣ် တဲက့ၤဝဲဒၣ် ပဝဲဒၣ်ပှၤခွဲးယာ်ဂ့ၢ်ဝီ လၢကီၢ်ကၠီၣ်တဲၣ်န့ၣ် ပကခိးကွၢ်တၢ်အိၣ်သးသ့ၣ်တဖၣ်အံၤ ဘူးဘူးတံၢ်တံၢ် ဝံၤဘျီန့ၣ် ပကဟ့ၣ်ဂံၢ်ဟ့ၣ်ဘါက့ၤ ပှၤဘၣ်မူဘၣ်ဒါ လၢအကဟုကယာ်ဝဲဒၣ် ဖၣ်တၢ်သ့ၣ်တဖၣ် ဒ်သိးဒီးတၢ်တၢထီၣ်တၢလီၤ သုတအိၣ်တဂ့ၤကိးဒံကိးဂၤန့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါပှၤလၢအကဟုကယာ်တၢ်သ့ၣ်တဖၣ် ကိးဒံကိးဂၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ် တုၤဖဲန့ၣ်န့ၣ်လီၤ. အဃိန့ၣ် အနီၢ်ကီၢ်န့ၣ်ဒုး တၢ်လၢပှၤသ့ၣ်တဖၣ်အံၤ အတၢ်ခးသီဘူၣ်သီခါန့ၣ် အနီၢ်ကီၢ်တမ့ၢ်လၢတၢ်တဝီညါအံၤကဲထီၣ်အဆိကတၢၢ်ဘၣ်. လၢအပူၤကွံာ်န့ၣ် ပှၤသုးဖိလၢအဟးဆှၢသီခါဒီးဆိသ့ၣ်တဖၣ်လၢမုၢ်ဂီၤခီန့ၣ် ခးဝဲဒၣ်ဒံး သီခါသံသံသုးသံသံလီၤ. အဃိသတးဒီးန့ၣ် တၢ်လၢတၢ်မၤဒ်အံၤသ့ၣ်တဖၣ်န့ၣ် မ့ၢ်တၢ်မၤတခါလၢ ပထီဒါတဲာ်တဲာ်ဖျုးဖျုးလီၤ. တမ့ၢ်တၢ်လၢအဂ့ၤတၢ်လၢအဝါဘၣ်. တၢ်လၢတၢ်ဘူၣ်တၢ်ဘါခံခါန့ၣ် နီၢ်ကီၢ်တကြၢးဘၣ်လၢကဘၣ်အ့ၣ်လိာ်သးဘၣ်. နအိၣ်လၢလီၢ်ကဝီၤပူၤဒုး နတၢ်ဘူၣ်တၢ်ဘါဒီး နီၣ်ဂံၢ်ဒုးကအါဒုးကအါန့ၢ်ပှၤဂၤမး ဘၣ်ဆၣ်နာ်က့ဒီး လၢကီၢ်ကၠီၣ်တဲၣ်ဒီဘ့ၣ်ဒုး နမ့ၢ်ဘၣ်ထိၣ်သတြီၤ နလူၤပှၤဘါသီခါတချုးဘၣ် ပှၤဘါသီခါအိၣ်ဂီၢ်မုၢ်ဂီၢ်ပၤညါ 190 ဘျဲၣ်ညါ အဃိသတးဒီး နဲဒၣ်န့ၣ် နကအိၣ်ဒၣ် 500 ထဲထဲန့ၣ်လီၤ လၢကီၢ်ကၠီၣ်တဲၣ်ဒီတဘ့ၣ်ပူၤန့ၣ် အဃိသတးဒီးန့ၣ် တကြၢးဘၣ်လၢကဘၣ်အိၣ်ဒီးတၢ်ကူၣ်အၢကူၣ်သီ တၢ်ခးသံ တၢ်မၤသံမၤဝီလိာ်သး ဒ်အံၤကဲထီၣ်အသးဘၣ်န့ၣ်လီၤ. တၢ်လၢတၢ်မၤသံသီဘူၣ်သီခါဒ်အံၤဒီး ပကတဲတ့ၢ်မးလၢပထံၣ်လၢကီၢ်ပယီၤတဘ့ၣ်ဘၣ်လီၤ. ပတဆၢထံၣ်လၢကီၢ်ကၠီၣ်တဲၣ်ပူၤဘၣ် ဘၣ်ဆၣ်နာ်က့ဒီး ပတဲတဘၣ်ဘၣ်. တၢ်လၢတၢ်ဘူၣ်တၢ်ဘါတခါဘၣ်တခါဒီး တၢ်သိၣ်တၢ်သီလီၤဆီလိာ်သးနၤဧၢပှၤတဂၤ ဒီးအဃိသတးဒီးန့ၣ် တၢ်တခါန့ၣ်ဒုး ပတဲလိာ်သးတသ့ဘၣ် ဘၣ်ဆၣ်နာ်ဒီး ပတထံၣ်ဃုဘၣ်မး. ဒီးတၢ်လၢပတီၢ်လၢဘၣ်မၤသံလိာ်သးကကါအံၤန့ၣ်ဒုး တမ့ၢ်တၢ်လၢအဂ့ၤအဝါဘၣ်န့ၣ်လီၤ. အဃိန့ၣ်ဒီး ဒ်သိးလၢယတဲန့ၣ်လီၤ. ပှၤလၢအကဲဗုဒ္ဓသ့ၣ်တဖၣ် မ့ၢ်ကူၣ်ထီၣ်ကဒါက့ၤတၢ်လၢအတဂ့ၤတဝါဘၣ်ဒုး နမ့ၢ်လီၤတူာ်သ့ ပှၤတဂၤတၢ်နအိၣ်စှၤန့ၢ်ပှၤဂၤ. အဃိသတးဒီးန့ၣ်ဒီး ပှၤဗုဒ္ဓဖိဒုးတမၤကန့ၣ်ဘၣ် မ့ၢ်မၤကန့ၣ်ဒီး ယဆိကမိၣ်သး ငဲၤငါငဲၤငါကဲထီၣ်သးဖးယံာ်လံ. ပမ့ၢ်တဲလိၤလိၤပှၤလၢအအိၣ်လၢဖဲန့ၣ်သ့ၣ်တဖၣ်န့ၣ်ဒီး မ့ၢ်ပှၤလၢအသူၣ်ဖးဂ့ၤအသးဖးဂ့ၤညါက့လီၤ. သူၣ်မ့ၢ်တဂ့ၤသးမ့ၢ်တဂ့ၤဘၣ်ဒုး ယဆိကမိၣ်သးဘၣ်တဘၣ်တၢ်မၤကၣ်အိၣ်လံ. အဝဲန့ၣ်ဒီးမ့ၢ်ဝဲဒၣ် ကီၢ်ကၠီၣ်တဲၣ်ပှၤခွဲးယာ်ဂ့ၢ်ဝီ ပာ်ဖျါထီၣ်ဝဲဒၣ်လံာ်ထီဒါ လၢပှၤလၢအခးဝဲဒၣ်သီခါမ့ၢ်ဂ့ၤ တပှဲမ့ၢ်ဂ့ၤ အပတီၢ်တုၤလၢတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.